ပဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢပကစၢ်ယ့ၣ်ၡူးခရံာ်အမံၤန့ၣ် ပဆၢဂ့ၤဆၢလိာ် ဆၢဂ့ၤဆၢဝါလိာ်သကိးပသးကိးဂၤဒဲး, မ်မုၢ်အမုၢ်နံၤ, မ်မိၢ်အမုၢ်နံၤဟဲစိာ်န့ၣ် ပဝဲမိၢ်ကိးဒံကိးနီၢ်ဂၤဒဲး, ဃုာ်ဒီးပဝဲဖိလံၤသ့ၣ်တဖၣ်လၢတၢ်ဆိၣ်ဂ့ၤဆိၣ်ဝါ ဒီးယွၤအတၢ်ဘိၣ်ဘံပှၤလၢယွၤအတၢ်အဲၣ်အါထီၣ်ကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် ယအဲၣ်ဒိးလၢသုကမၤသကိးတၢ်ဒီးယၤလၢတၢ်ဂ့ၢ်တနီၤန့ၣ်လီၤ. ပဝဲလၢဖိလံၤသ့ၣ်တဖၣ် လၢပမၤသကိးဝဲဒၣ်မိၢ်မုၢ်နံၤန့ၣ် ပှၤလၢအမိၢ်တတီၤပူၤအီၤနီတဘျီ မ့ၢ်အိၣ်ဒီးအူသးစူၤယံာ်ထီၣ်ဘၣ်ဆံးန့ၣ်တက့ၢ်. ဟးဂီၤ Augustine အမိၢ်တတီၤပူၤအီၤနီတဘျီ, ပှၤနၤလိမ့ၢ်မ့ၢ်တအိၣ်ဒီးအမိၢ်ဒ်သိးတဲတဘၣ်. Augustine လီၤကမၢကမၣ်နီၤ, ပှၤဂၤမိၢ်တီၤပူၤအီၤခဲလၢာ်, မိၢ်တီၤပူၤခဲလၢာ်လီၤ. တၢ်ဝဲယံာ်ထီၣ်ဆူလီၤ Augustine ဂၤ လၢခံမးယကသံကွၢ် Augustine ခံဂၤလီၤ. မ့ၢ်ဘၣ်မနုၤအဃိနမိၢ်တတီၤနၤလဲၣ်, မ့ၢ်နသဝီဒိၣ်တအိၣ်ဟီဧါ. ဒီးတနံၤညါအံၤန့ၣ် ပှၤလၢထံၣ်ဝဲဒၣ် အမိၢ်ဟီၣ်ခူသူၣ်ဝဲဒၣ် လၢတကနၣ်အကလုၢ်အဃိ မ့ၢ်အိၣ်ဘၣ်ဖုး ယူာ်ထီၣ်ဆူ အိၣ်လီၤယၤတတံၤတၢ်မိၢ်ဒံးခံဂၤလၢ်, ပှၤဂၤလၢတထံၣ်အမိၢ်ဟီၣ်နီတဂၤနီၤ, တၢ်ဘၣ်ကၠိခါမ့ၢ်ကမၣ်ဒီးမူခိၣ်ကလူးကၠိဧါ, ပှၤနာ်က့ၤအိၣ်လီၤယၤတတံၤတၢ်မိၢ်ဒံးခံဂၤန့ၣ် ကဲပှၤလၢအဟုၣ်ဘုအမိၢ်တအိၣ်ဒီး ယၤတကိၢ်ဒဲးဖိဒ်မၤစဲး, ဒ်သးတၢ်က့ၤပာ်တၢ်, ကဲ, တၢ်မနုၤကိးဂၤဒဲးလၢပတဲတဂ့ၤဘၣ်, လၢခံမးပကက့ၤတဲလီၤသးလၢ တၢ်အီၣ်လီၢ်လၢလီၢ်ခံမး နဟုၣ်ဒ်လဲၣ်ကၢ, တနံၤညါအံၤန့ၣ် ယဲယမိၢ်န့ၣ် အဝဲဒၣ်အိၣ်ဒီးအဖိခွါဃုဂၤ, ဒီးအဖိမုၣ်လွံၢ်ဂၤ, လီၤဆီဒၣ်တၢ်မၢလီၤပဝဲသ့ၣ်တဖၣ် 8 နၣ်ရံၣ်မ့ၢ်ဘျဲၣ်န့ၣ် တဘၣ်ဟးတဂ့ၤ, သုကယီၢ်ဘၣ်ပှၤသ့ၣ်မုၢ်ခံ, ဒီးဝဲပတဲအမိၢ်မး ပတလဲၤလၢမံၤပိၢ်ကၠီန့ၣ် ပကယီၢ်ဘၣ်ပှၤသ့ၣ်မုၢ်ခံဒ်လဲၣ်, ပနၢ်တပၢၢ်ခါဒီးကီလီၤ. ဘၣ်ဆၣ် ယသ့ၣ်နီၣ်ထီၣ်မးမးယၤယၤတဘျီ ပဘါယွၤဝံၤ ဟါခီ 8 နၣ်ရံၣ်ဘျဲၣ်လံ, ယမိၢ်န့ၣ်ခိးဝဲဒၣ်ယဝဲၢ်ခွါ, အဒိၣ် 8 နၣ်ရံၣ်ဆံယဲၢ်ဒီးဟဲက့ၤတတုၤ, 8 နၣ်ရံၣ်တခီဒီးဟဲက့ၤတတုၤဘျီန့ၣ်, အဝဲမၢလီၤပဝဲသ့ၣ်တဖၣ်ကိးဂၤဒဲး, သုဝဲၢ်မံဟဲက့ၤန့ၣ် တဘၣ်အိးထီၣ်တြဲၤနီတဂၤတဂ့ၤ သုနၢ်ဟူဧါ, ကမံမစါဝဲဒၣ်လၢထွံၣ်မံအလီၢ်ဖဲန့ၣ် လၢဃီတီခိၣ် ဒီးအဝဲက့ၤမံလီၤ, နာ်က့မံတန့ၢ်ဘၣ် ယသ့ၣ်ညါမိၢ်, အဘျီအိၣ်တတီၤဖိ, ယဝဲၢ်န့ၣ်ကဘၣ် 8 နၣ်ရံၣ် 45 လီၤ ဟဲက့ၤလီၤ. တၢ်ယဲယမံလၢဟံၣ်တဂၤအခီၣ်ထံးလၢဒၣ်တပၤန့ၣ် တၢ်ပဝဲပဒီပုၢ်ဝဲၢ်န့ၣ် ဒီပုၢ်အိၣ်တဒၢးလံအမိၢ်ပၢ်မံ, လံပ့ၢ်ပီၢ်လံတဖျၢၣ်န့ၣ် အပိာ်မုၣ်လွံၢ်ဂၤ, ပိာ်မုၣ်လွံၢ်ဂၤမံ, လံအန့ၣ်အပိာ်ခွါဃုဂၤမံ, ယဲယမံလၢဒၣ်, ယဝဲၢ်ခွါဟဲက့ၤကွၢ်အဖိလၢ် အိးထီၣ်တြဲၤ, မတၤမၤတအိးထီၣ်တြဲၤ အနၢ်လိၤကိးဂၤဒဲး, ယဲယနအိၣ်လၢဒၣ်အီၤတကျီၢ်ဒီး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  အိးထီၣ်တြဲၤ ဒီးယဲနာ်က့တအိးထီၣ်ဘၣ်ကွၢ်ဖတမး, နာ်က့ဘျီ, ယံာ်ဘျီ, အဝဲဒၣ်ကီကီကီဘျီ ယဲနာ်က့ ယသးကညီၤယဝဲၢ်ခွါဒီး, ယလဲၤအိးထီၣ်တြဲၤ, အဘျီ, တၢ်ယမိၢ်မးတမံန့ၣ်, ဖဲန့ၣ်န့ၣ် အဝဲဒၣ် တဲဝဲဒၣ်သုဝဲၢ်ဒိၣ်ကတၢၢ်ဟဲက့ၤယၤ, အဘျီအဝဲအိၣ်လၢပ့ၢ်ပီပူၤ သဲယဟဲက့ၤတုၤ, ဖဲဘျီ မတၤအိးထီၣ်န့ၢ်နၤတြဲၤလဲၣ်, ဟဲလီၤလၢ, ဟဲလံအံၤ, ယဘၣ်လဲၤနုာ်လၢ အဝဲသ့ၣ်အဒၢးပူၤ လၢပ့ၢ်ပီပူၤန့ၣ်, အဝဲဒၣ်တၢ်ဖဲန့ၣ်အခါ မ့ၣ်အူမးတကဲန့ၣ်, နဲဒံးဘျီတဲနဟဲတုၤလံဧါဘျီ ပာ်ပသ့ၣ်ယၤတဘီခံဘီ, ပာ်ပသ့ၣ်ယၤမ့ၢ်ဘၣ်ဖဲယဲနာ်က့တတဲတဘၣ်လၢၤ အတၢ်တၢ်ခံကျါ လဲၤဒီနမဲာ်လၢပ့ၢ်ပီပၤ မ့ၢ်ဘၣ်မဲာ်ဧါ မ့ၢ်ဘၣ်ခိၣ်ဧါတဲတဘၣ်, အဘျီအကစၢ်ဟီတဲဒၣ်, ယတတၢမၢသုဟးန့ၣ် တမ့ၢ်လၢယတအဲၣ်သုဘၣ်, မ့ၢ်လၢယအဲၣ်သုဒိၣ်မး, အခဲအံၤန့ၣ် သုမ့ၢ်ဟးန့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ်, ယဘၣ်မၤဒ်လဲၣ်, သုအိၣ်ထဲအပိာ်ခွါအဃိန့ၣ်, ယတသးပ့ၤနီၣ်နီတဘျီဘၣ်, အဃိန့ၣ် တနံၤအံၤပဝဲလၢအမ့ၢ်ဖိသ့ၣ်တဖၣ် လၢပမ့ၢ်ဝဲဒၣ်မိၢ်ဖိလၢဆံးစၢ်ပှၤသ့ၣ်တဖၣ်အံၤန့ၣ်, တနံၤညါအံၤပှၤယူဒၤဖိအတၢ်ကတိၤလၢပတယဲၢ်စ့ၢ်ကီးပိာ်ဖိအိၣ်ဝဲဒၣ်တခါ, တဲဒၣ်ကစၢ်ယွၤန့ၣ် ပာ်လီၤန့ၢ်ပှၤမိၢ်သ့ၣ်တဖၣ်လၢအခၢၣ်စးလီၤ. အဃိတနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါကိးဂၤဒဲး လၢပမၤလၤကပီၤသကိးမိၢ်, ပမၤလၤကပီၤသကိးပမိၢ်ပပၢ်သ့ၣ်တဖၣ်အံၤန့ၣ် လံာ်စီဆှံစ့ၢ်ကီးတဲဝဲဒၣ်, ဒ်သိးနမုၢ်နံၤကထီထီၣ် လၢထံကီၢ် လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်ဒီးနပၢ်တက့ၢ်. တၢ်တခါအံၤတမ့ၢ်ပဟးမၤနးစိၤနးစိၤဘၣ်. လံာ်စီဆှံစ့ၢ်ကီးတဲဝဲဒၣ်, ဒီးယနာ်သပှၢ်ကတၢၢ် တနံၤညါအံၤပဝဲလၢအမ့ၢ်မိၢ်ပၢ်သ့ၣ်တဖၣ်စ့ၢ်ကီး ကသးခုဝဲဒၣ်ဒိၣ်မး လၢအဝဲသ့ၣ်အဖိသ့ၣ်တဖၣ် လီၤဆီဒၣ်တၢ်ဖဲနၢ်ဟူက့ၤဝဲဒၣ် တၢ်စံးဘျုးက့ၤအီၤန့ၣ်လီၤ. ပဝဲပဒီပုၢ်ဝဲၢ်သ့ၣ်တဖၣ် အပၢ်မၤစၢၤပှၤတၢ်တခါ ဒီးတၢ်တခါန့ၣ် ယဆိကမိၣ် ပမ့ၢ်က့ၤမၤက့ၤက့ၤကဂ့ၤ, တဂီၤညါယထံၣ်စ့ၢ်ကီးလၢ Facebook ပပုၢ်ဒ့မုၣ်တဂၤမၤဝဲဒၣ်, မ့ၢ်တုၤလၢပမိၢ်နံၤအိၣ်ဖျဲၣ်ဆၢက့ၤန့ၣ် ပပၢ်န့ၣ် အဝဲဒၣ်ဘါဝဲဒၣ် ဟီၣ်ခီတၢ်ဘါဝံၤန့ၣ် လဲၤလၢသုမိၢ်အိၣ် လဲၤနၢမူအီၤတဂၤတဘီ, ဒီးလဲၤတဲအီၤတၢ်ဘျုး တနံၤညါအံၤ ပဝဲလၢအိၣ်ဘူးဒီးမိၢ်သ့ၣ်တဖၣ် မ့ၢ်သုစံးသုမိၢ်လၢတၢ်ဘျုးဝံၤလံဧါ. ဝဲပမိၢ်လၢမူခိၣ်တဖၣ်ဒုး ပာ်ဘၣ်စၢၤအကွ့န့ၣ်နီၤ, မ့မ့ၢ်လၢအိၣ်သ့ၣ်တဖၣ်သုတဲဝံၤလံဧါ. တဲအီၤအဂ့ၢ်ဒ်လဲၣ်, ယဲမ့ၢ်ယမိၢ်ဘါသကိးတၢ်ဒီးယၤလၢ live ကွၢ်မ့ၢ်အိၣ်န့ၣ် ကယကတဲအီၤတၢ်ဘျုးက့ၤနီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်ကိးဂၤဒဲး တၢ်လၢဖံးဆၢက့ၤ တၢ်အဂၤမ့ၢ်တန့ၢ်ဘၣ်ဆၣ်ထဲပသ့ၣ်ညါက့ၤ အဝဲသ့ၣ်အတၢ်ဘျုးတၢ်ဖှိၣ်န့ၣ် မ့ၢ်တၢ်တခါလၢ ကဲထီၣ်တၢ်ဆိၣ်ဂ့ၤန့ၣ်လီၤ. အဃိတနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်ဂ့ၢ်လီၤဆီဒၣ်တၢ်လၢမိၢ်မုၢ်နံၤသးခုန့ၣ် ကစၢ်ယွၤပာ်လီၤန့ၢ်ပှၤ မိၢ်သ့ၣ်တဖၣ် လၢအခၢၣ်စးန့ၣ် ဒ်သိးပကသ့ၣ်ညါယွၤတၢ်အဲၣ်န့ၣ်လီၤ. မိၢ်မ့ၢ်ဒ်သိးပကသ့ၣ်ညါကစၢ်ယွၤအတၢ်အဲၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် လံာ်စီဆှံပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. လၢလံာ် 1 စီၤပၤ အဆၢဒိၣ် 3 အဆၢဖိ 16 တုၤလၢ 28 န့ၣ် ပကထံၣ်ဘၣ်ဒၣ်မိၢ်တၢ်အဲၣ်, တုၤပစံးလၢမိၢ်တၢ်အဲၣ်န့ၣ် တနံၤအံၤပဝဲဖိလံၤသ့ၣ်တဖၣ်ကိးဂၤဒဲး မ့ၢ်တၢ်တခါလၢအမုာ်ကတၢၢ်, ဒီးမ့ၢ်တၢ်တခါလၢပတသးပ့ၤနီၣ်အီၤနီတဘျီဘၣ်. အဂ့ၢ်ဒ်လဲၣ်, အဝဲအဲၣ်ပှၤန့ၣ် စးထီၣ်လၢဒၢလီၢ်ပူၤလံၤလံၤန့ၣ်လီၤ. ယဖးကွၢ်လၢတၢ်ကွဲးတခါအပူၤန့ၣ် တဲဒၣ်မိၢ်တဂၤန့ၣ် စးထီၣ်လၢအဝဲဒၣ်ဒၢပှၤလံန့ၣ် ဘၣ်သါဝဲဒၣ်ပှၤခံဂၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ဖိအီၤန့ၣ် အဒ့အီၤန့ၣ် လဲၤဆဲးထီၣ်သးဒီးမိၢ်န့ၣ်, အဃိမိၢ်တဂၤအံၤသါဒီးဖိတဂၤအံၤနုာ်လၢအပူၤလီၤ. မိၢ်တဂၤအံၤအီၣ်တၢ်ဒီးနုာ်လၢဖိတဂၤအံၤအပူၤလီၤ. အဃိန့ၣ် တနံၤအံၤမိၢ်သ့ၣ်တဖၣ်ဖဲအဒၢန့ၣ် ဘၣ်ဟးဆှဲးတၢ်အါမး, ဒီးအဝဲသ့ၣ်ဘၣ်ကတီၤဝဲဒၣ်အသးန့ၣ်လီၤ. ယဖးဘၣ်ဒၣ်ဝ့ၢ်လးငါ တၢ်လၢဝ့ၢ်လးငါန့ၣ် တဲဝဲဒၣ် အတၢ်အဲၣ်အဖိန့ၣ် တဲအနုၢ်န့ၣ် ပန်းထွက်တော့ သ့ၣ်ရေပန်းကယားလီၤန့ၣ်, အခီပညီန့ၣ် ဖိလၢအအိၣ်နုာ်ဝဲဒၣ်လၢပီၣ်လဲၣ်အသးကံၢ်ပူၤန့ၣ် ဝ့ၢ်လးငါလၢအမ့ၢ်ဒၣ်ညၣ်တကလုာ်န့ၣ် အဝဲအနုၢ်ထံန့ၣ် ပန်းထွက်တော့ အသးဒ်သိး ရေပန်းကယား အထံထွးထီၣ်ဝဲဒၣ် ဒီးအဖိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အခီပညီန့ၣ် တနံၤညါအံၤတုၤပစံးဝဲဒၣ် သွေးနွေးသတ္တဝါ လၢအိၣ်ဒီးဒၢဝဲအဖိမ့ၢ်ဂ့ၤ, တနံၤညါအံၤ အိၣ်ဖျဲၣ်သ့ၣ်တဖၣ်မ့ၢ်ဂ့ၤ, ခဲလၢာ်န့ၣ် အဝဲသ့ၣ်အိၣ်ဝဲဒၣ်ဒီး တၢ်အဲၣ်တခါလၢပထိၣ်သတြီၤတန့ၢ်လၢအမ့ၢ်ဒၣ် တၢ်သွံၣ်ဆူနုၢ်ထံန့ၣ်လီၤ. တနံၤညါအံၤ အန့ၣ်ပှၤကူၣ်ဘၣ်ကူၣ်သ့ဃုဝဲအဆၢတဘၣ်, ဘၣ်မနုၤအဃိ မိၢ်သ့ၣ်တဖၣ်အံၤ အသွံၣ်န့ၣ် တုၤလၢတၢ်ချၢမး ကဲထီၣ်က့ၤအဝါလဲၣ်န့ၣ် လၢခံအဝဲသ့ၣ် recommend ဝဲဒၣ် မ့ၢ်ဝဲဒၣ်လၢအဲၣ်အဖိအဃိ ကဲထီၣ်က့ၤဝဲဒၣ် တၢ်ဂံၢ်တၢ်ဘါပကိးလၢနုၢ်ထံန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲမုၣ်ကီၤလံၢ် 1 စီၤပၤ အဆၢဒိၣ် 3 ပကထံၣ်ဘၣ်ဝဲဖဲန့ၣ် ပိာ်မုၣ်ဟးဂီၤခံဂၤလီၤ. အဝဲသ့ၣ်တဖၣ်အိၣ်ဒၣ်လၢသဝီအချၢဝ့ၢ်ချၢလီၤ. ဒီးပှၤမံတဂၤမ့ၢ်မံဒ်လဲၣ်ဒ်တဲတဘၣ် မံမံကျံဘၣ် အဖိသံဘၣ်သး, အဖိသံဒီးသ့ၣ်ညါဝဲဘျီန့ၣ် လဲၤဆီတလဲဝဲဒၣ်ဒီး အန့ၣ်တဂၤအဖိ လၢန့ၣ်တဂၤပၢၢ်လီၤကဒိအီၤမုၢ်နုာ်ထံန့ၣ် ထံၣ်ဝဲဒၣ်အဖိတဂၤအံၤတမ့ၢ်အဖိဘၣ်ဒီးသံ, အဃိန့ၣ် အဝဲသ့ၣ်ဂ့ၢ်လိာ်သး ဂ့ၢ်လိာ်သး, မ့မ့ၢ်နာ်က့ ပိာ်မုၣ်လၢအမၤတၢ်တဂ့ၤတဝါဘၣ်ဆၣ် အဝဲသ့ၣ်ဂ့ၢ်လိာ်သးလၢ ဖိလၢအမူတဂၤအံၤယဖိ, လၢန့ၣ်အဖိလၢအမူတဂၤအံၤယဖိန့ၣ်လီၤ. အဃိပကထံၣ်ဘၣ်ဒၣ်လၢ အဝဲသ့ၣ်လဲၤတုၤလၢစီၤပၤအမဲာ်ညါစ့ၢ်ကီး အဝဲသ့ၣ် ရ့ၣ်လိာ်ဘှီလိာ်သးလၢအဖိလၢအမူတဂၤအံၤန့ၣ်အဖိလီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤၡလမိၣ်မ့ၢ်ပှၤတဂၤလၢမၤန့ၢ်ကစၢ်ယွၤအတၢ်ကူၣ်သ့အဃိန့ၣ် တဲဝဲဒၣ်ဒ်လဲၣ်, သုဝဲခံဂၤလၢာ် သုစံးလၢသုဖိအဃိန့ၣ် ပကဘၣ်ခွဲးဝဲဒၣ်အညီအမျှ, လၢအမ့ၢ်ဝဲဒၣ် ဖိခွါတဂၤအံၤ ပကခွဲးအီၤခံခီန့ၣ်လီၤ. အဃိသုဘၣ်သူၣ်ဘၣ်သး တနံၤညါအံၤ မိၢ်လၢတမ့ၢ်အဖိတဂၤတဲဒၣ် ဂ့ၤန့ၣ် အဂ့ၤဒ်လဲၣ်, ပမၤန့ၢ်တဂၤတဝာ်ဒီးဝံၤလီၤ. ဘၣ်ဆၣ်တၢ်လၢမိၢ်တၢ်အဲၣ်န့ၣ် တနံၤညါအံၤ ဘၣ်ယွၤထဲအဖိကဆါလီၤ. မိၢ်တၢ်အဲၣ်န့ၣ် ဘၣ်ယွၤထဲအဖိကဘၣ်ဒိဘၣ်ထံးလီၤ. အဃိပကထံၣ်ဘၣ်ဝဲဒၣ် တဲဝဲဒၣ်စီၤပၤဧၢ, ဟ့ၣ်ဖိလၢအမူတဂၤအံၤလၢပိာ်မုၣ်တဂၤန့ၣ်န့ၣ်တက့ၢ်. အဝဲမ့မ့ၢ်ပိာ်မုၣ်လၢအမၤတၢ်တဂ့ၤတဝါဘၣ်ဆၣ်, မ့မ့ၢ်အဖိဒုတဟ့ၣ်ဝဲတၢ်တဂ့ၤတဝါဘၣ်, ဟ့ၣ်ဝဲထဲတၢ်အဂ့ၤလၢကမူဝဲအဂီၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါ လၢအမ့ၢ်ပမ့ၢ်ဖိသ့ၣ်တဖၣ်ကိးဂၤဒဲးန့ၣ် တနံၤညါအံၤမ့ၢ်သုထံၣ်ဘၣ် သုမိၢ်သုပၢ် လၢအအဲၣ်သု, ဒီးလၢအမၤစၢၤသုန့ၣ် အီၣ်ပ့ၣ်စ့ၣ်တဘျီဘျီဧါ. ပမ့ၢ်ကွၢ်ဝဲဒၣ်လၢကျးသ့ၣ်တဖၣ်, ပမ့ၢ်လဲၤဝဲဒၣ်လၢ store ဆိုင် ဖးဒိၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ် ဝန်ထမ်းအလိုရှိသည်, ပှၤမၤတၢ်လိၣ်ဝဲဒၣ်လီၤ. ဘၣ်ဆၣ်ယက့ၤကွၢ် ဝန်ထမ်း လၢအမ့ၢ်ဝဲဒၣ်ပမိၢ်ဒီးပပၢ်အံၤန့ၣ်, စးထီၣ်လၢနတချုးဖုးသံနီၣ် အဝဲဖုးသံနီၣ်လံ. ဖီတၢ်, ကတဲာ်ကတီၤတၢ်, တကးဒံးဘၣ် ကိးပၢၢ်ထီၣ်ဖိ ပျၢ်န့ၢ်အမဲာ် ထူန့ၢ်အမဲာ်, ဒီးတကးဒံးဘၣ် တနီၤဖးဆၢတၢ်လံ, ဒီးအဝဲမ့ၢ်လဲၤဆှၢတၢ်လၢကၠိ, ဖိမၤလိတၢ် အဝဲက့ၤထူမံပူၤဆူၣ်တၢ်, အဃိန့ၣ် လီၤဆီဒၣ်တၢ်ဝဲပဒီပုၢ်ဝဲၢ်လၢအအါသ့ၣ်တဖၣ်ဒ်ပသ့ၣ်ညါ, အဃိန့ၣ် သုသးဒ်မၤကဲ ယသ့ၣ်နီၣ်ထီၣ်, ထဲသးဆူၣ်တၢ်တဘျီဘျီ သးလဲၤစိာ်ဘ့စ့ၣ်အိၣ်ခံဘ့ၣ်သၢဘ့ၣ်, မ့ၢ်စဲဃဲ, တၢ်နဖိဂၤ 10 အနိန့ၣ်ဆိကမိၣ်ပှၤ, ဘၣ်ဆၣ်ပမိၢ်ပပၢ် အဝဲသ့ၣ်တကိးအိမ်ဖော်နီတဂၤ, ပှၤဒုးဒိၣ်ထီၣ်ပဝဲသ့ၣ်တဖၣ် လၢတၢ်အဲၣ်အဃိန့ၣ်လီၤ. ဒီးပကထံၣ်ဘၣ် ပှၤအါဂၤမံလံ, ဘၣ်ဆၣ်ပမိၢ် ဒီးပပၢ်လၢမ့ၢ်ကစၢ်ယွၤအခၢၣ်စးအံၤန့ၣ် အဝဲသ့ၣ်တမံဝဲဘၣ်, ဒီးအဝဲသ့ၣ်တူၢ်ဆါအသးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. တကးဒံးဘၣ်န့ၣ် တၢ်လၢယဘၣ်သူၣ်ဘၣ်သးလၢလံာ်စီဆှံတဲဝဲဒၣ်အပူၤဖဲန့ၣ်, ဖဲလံာ်မးသဲအဆၢဒိၣ် 18 ပကထံၣ်ဘၣ်ဝဲဒၣ်ဖဲမိၢ်သ့ၣ်တဖၣ် အဲၣ်ဒိးနၢ်ဟူကစၢ်ခရံာ်စံၣ်တဲၤတဲလီၤတၢ်လီၤ. အဝဲသ့ၣ်တဖၣ်တလဲၤထဲတဂၤဘၣ် လဲၤပူဟူၣ်ဒီးအဖိ, တၢ်လၢမိၢ်တၢ်လီၤဆီတခါန့ၣ် တမ့ၢ်ထဲပထံပကီၢ်ဘၣ်, လၢ နိုင်ငံခြား ဒ်န့ၣ်လီၤ. ပလဲၤထီၣ်ဝဲဒၣ် MJ final အခါန့ၣ် သရၣ်ဒိၣ်ယဟးတဲပှၤဖဲန့ၣ်အခါဒ်အိၣ်ဒၣ်ပနၢ်ဟူဘူးလီၤမး လၢခံပလဲၤထံၣ်ဒီးမ့ၢ်စဲဃဲ, တဲဝဲဒၣ် လၢ Minnesota န့ၣ် တဲဝဲဒၣ်အခဲအံၤန့ၣ် သတင်းစာ န့ၣ် ဟးထီၣ်လၢပှၤကညီကျိာ်, ဒီးဆီကဆီဆိုင်တကျါန့ၣ် ပှၤကွဲးဃာ်လၢပှၤကညီကျိာ်, ပကနၣ်ပျီဖဲန့ၣ်အခါပတလဲၤဘူးဒံးဘၣ် ဒီးမ့ၢ်စဲဃဲလီၤ. တၢ်လၢပှၤကညီအလုၢ်အလၢ်လီၤဆီဒၣ်တၢ်မိၢ်သ့ၣ်တဖၣ် လဲၤတုၤနာ်က့လၢအမဲရကၤန့ၣ် အဝဲသ့ၣ်ဟးပူဒၣ်အဖိလီၤ ကိၣ်လၤဝါတထံၣ်ဘူး, တၢ်နံၤစါကိၣ်လၤဝါအဂီၢ်မ့ၢ်အဆါ, လီၤဆီဒၣ်တၢ်န့ၣ် အဝဲသ့ၣ်ပိာ်ထီၣ်ခံဒီတၢ်လဲၤတုၤလၢအမဲရကၤနာ်က့ ဒ်သိးလၢအိၣ်လၢဆၣ်မုၢ်ပၢၤအပိာ်စၢ်လီၤ. ထံၣ်ဝဲဒၣ်မံပှဲၤလါဘျီန့ၣ် လၢအလဲၤမဲာ်ညါတဂၤ မံခီလံန့ၣ် အလီၢ်ခံတကျါတကွၢ်လၢမံပှဲၤ, ကွၢ်လၢမဲာ်ညါတဂၤလဲၤလဲၤဒီဒူၣ် ကိၣ်လၤဝါလဲၤတသ့ ကိၣ်လၤဝါဘၣ်ခီ, အဃိသတးန့ၣ် ပဝဲပတၢ်မ့ၢ်တၢ် တၢ်လၢမိၢ်သ့ၣ်တဖၣ်အတၢ်မ့ၢ်တၢ်န့ၣ် ဝံတဲ ပကီၢ်ပယီၤဖိသ့ၣ်တဖၣ် လဲၤအိၣ်လၢထံဂၤကီၢ်ဂၤသ့ၣ်တဖၣ်တဲ ဖဲအိၣ်လၢထံကီၢ်တဘ့ၣ်ဟိ ပကွၢ်ပဖိဒီးပမၤန့ၢ်လၢက တမ့ၢ် ပှၤအထံကီၢ်န့ၣ် ပှၤအဖိမ့ၢ်အိၣ်ဖျဲၣ်န့ၣ် အဝဲသ့ၣ် sponsor မ့ၢ်တုၤလၢ 18 နံၣ်, နကွၢ်နဖိဒၣ်လဲာ် နမၤန့ၢ်နလၢက, မ့ၢ်ယဲယမိၢ်စါ သံသးဒ်အမါစါ မ့ၢ်ကွၢ်ဖိမ့ၢ်မၤန့ၢ်လၢက အက့ဒီးကါသၢ, နီၢ်အဂ့ၢ်ဒ်လဲၣ် ပဒီပုၢ်ဝဲၢ်ဂၤ 10 ညါန့ၣ်, စရီဖဲန့ၣ်နီၤ, မ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ဆိကမိၣ်က့ၤ, အဂ့ၢ်ဒ်လဲၣ် တနံၤညါအံၤန့ၣ် တၢ်လၢမိၢ်သ့ၣ်တဖၣ် လဲၤဖဲလဲၣ်လဲၣ် ပုၢ်ဒံၣ်စီၣ်ဖိ, တသ့ၣ်ညါဝဲဒၣ်လၢတၢ်လီၤဘှံး တသ့ၣ်ညါဒၣ်လၢတၢ်မၤတံာ်တာ်မုာ်, တကးဒံးဘၣ် အဝဲသ့ၣ်တဖၣ် ဖဲကစၢ်ခရံာ်သးကဆိၣ်ဂ့ၤပျၢ်တၢ် သးကဆိၣ်ဂ့ၤတၢ်န့ၣ် အဝဲသ့ၣ်လဲၤဒီးလဲၤစိာ်ဒီးအဖိ, တၢ်မၢဖိအီၤ ကစၢ်သုတၢ်ခါကံၢ်နူာ်ကံၢ်နၤဒိ, ဖဲန့ၣ်အဝဲကစၢ်ခရံာ်တဲ တဘၣ်တြီဝဲသ့ၣ် အဝဲသ့ၣ်မ့ၢ်မူခိၣ်ဘီမုၢ်ဖိ, အဃိန့ၣ် တနံၤညါအံၤ တၢ်လၢမိၢ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢကစၢ်ခရံာ်အဲၣ်ပှၤလီၤ. ဘၣ်ဆၣ်နတဲပနၢ်တပၢၢ်, ဘၣ်ဆၣ်ကစၢ်ခရံာ်အဲၣ်ပှၤန့ၣ် ဒ်သိးမိၢ်ပၢ်သ့ၣ်တဖၣ်အဲၣ်ပှၤန့ၣ်လီၤ. ဒ်အန့ၣ်ဒ်ပှၤကိးဂၤဒဲးနၢ်ပၢၢ်ဝဲဒၣ်, ခီဖျိလၢကစၢ်ယွၤဟ့ၣ်လီၤပှၤ မိၢ်ပၢ်သ့ၣ်တဖၣ်အံၤအဃိလီၤ. အဃိတနံၤညါအံၤ ပကြၢးစံးဘျုးက့ၤ ပမိၢ် ပကြၢးစံးဘျုးက့ၤဝဲဒၣ် မိၢ်သ့ၣ်တဖၣ်လၢထီၣ်ဖိပဝဲသ့ၣ်တဖၣ် လၢနီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ ကိးဒ်နီၢ်ဂၤဒဲး ခီဖျိလၢကစၢ်ယွၤပာ်လီၤဝဲဒၣ်လၢအခၢၣ်စးန့ၣ်လီၤ. တၢ်လၢပိာ်မုၣ်ကိးဂၤဒဲးဒ်ကဲထီၣ်မါသ့လီၤ. ဘၣ်ဆၣ်မါကိးဂၤဒဲးဒ်ကဲထီၣ်မိၢ်တမ့ၢ်ကသ့ဘၣ်အဂ့ၢ်ဒ်လဲၣ်. တၢ်လၢမိၢ်အလီၢ်န့ၣ် နအစားထိုး လၢတၢ်မနုၤမးတသ့ဘၣ်အဃိန့ၣ်လီၤ. အအံၤမ့ၢ်တၢ်ဂ့ၢ်တခါ လၢတနံၤညါအံၤ ပဝဲသ့ၣ်တဖၣ်ပဆိကမိၣ်က့ၤလၢအမ့ၢ်ဒၣ် ခီဖျိလၢယွၤဟ့ၣ်ပှၤမိၢ်အံၤအဃိ ပနၢ်ပၢၢ်ယွၤအတၢ်အဲၣ်ခီဖျိလၢမိၢ်ပၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤဒီးမၤလၤကပီၤက့ၤ မိၢ်ပၢ်ဒီးကစၢ်ယွၤလၢအကတဲာ်ကတီၤန့ၢ်ပှၤန့ၣ် မ့ၢ်မိၢ်ပၢ်သ့ၣ်တဖၣ်လၢထုးစုနဲၣ်ကျဲပှၤ ဒ်တၢ်ဘၣ်ယွၤအသးန့ၣ်လီၤ. တနံၤညါအံၤပဝဲသ့ၣ်တဖၣ် မ့တမ့ၢ်လၢပမိၢ်ပပၢ်ထုးစုနဲၣ်ကျဲပဝဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ပကမ့ၢ်တၢ်ဒ်ပမ့ၢ်က့ၤ တမ့ၢ်တၢ်လၢအညီဘၣ်န့ၣ်လီၤ. အအံၤမ့ၢ်တၢ်တခါလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်ကတိၤဒိ ဆၢဒိၣ် 22 ဆၢဖိ 6 န့ၣ် ဆှၢဖိဒံဖိသၣ်လၢအကျဲဧိၤကပိၤတက့ၢ်. တနံၤအံၤမ့ၢ်တၢ်ဂ့ၢ်တခါ လၢပဝဲသ့ၣ်တဖၣ်ပသးပ့ၤနီၣ်အီၤတသ့နီတဘျီဘၣ်. အအံၤမ့ၢ်စ့ၢ်ကီးတၢ်ဂ့ၢ်တခါလၢလံာ်စီဆှံသိၣ်လိပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤမိၢ်သ့ၣ်တဖၣ်အဃိ ဖိသ့ၣ်တဖၣ် ဒ်သိးပမ့ၢ်ကွၢ်ဘၣ်ဝဲဒၣ် Napoleon တဲဝဲဒၣ်န့ၣ် ပှၤလၢကဒိးန့ၢ်တၢ်လၢယမၤန့ၢ်အီၤအကျါ ကဒိးန့ၢ်ယမိၢ်တအိၣ်နီတခါဘၣ်. ဒ်န့ၣ်အသိးတနံၤညါအံၤ ပှၤလၢအပၢထံပၢကီၢ်သ့ၣ်တဖၣ် လၢတနံၤညါအံၤ စံးဘျုးစံးဖှိၣ်က့ၤမိၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်အိၣ်အါဒံအါဂီၢ်အကျါန့ၣ် ဒ်သိးပကကွၢ်ဝဲဒၣ် ဒ်သိး Thomas Edison လၢအမ့ၢ်ဒၣ်ပှၤလၢအဒုးအိၣ်ထီၣ်မ့ၣ်အူတၢ်ကပီၤန့ၣ် အမိၢ်, ယဆိကမိၣ်ပှၤတဂၤအံၤ မ့တမ့ၢ်လၢအမိၢ်အဃိတုၤလၢကျဲကပၤယံာ်လံ. အဂ့ၢ်ဒ်လဲၣ်န့ၣ် ဖဲအဝဲဒၣ်အဉာဏ်ရည်ဖွံ့ဖြိုးမှုနှေး ဒီးအဝဲဒၣ်မၤလိတၢ်ဃၢ ဒီးအခိၣ်နူာ်န့ၣ်ဃ့ၢ်တၢ်တကပၤလၢဘၣ်ဃးဒီးတၢ်ထုးထီၣ် အခီပညီန့ၣ် creative တပၤလီၤ. ဘၣ်ဃးဒီးလံာ်လၢက learning တပၤန့ၣ် အခိၣ်နူာ်တမၤတၢ်ဆၢကတီၢ်န့ၣ် သရၣ်ကၠိခိၣ်ဒၣ်လဲာ်ကွဲးလီၤဝဲဒၣ် ပှၤဒ်အံၤတဂၤန့ၣ် ခဲမုၢ်ဆ့ၣ်တဘၣ်တမၢဟဲထီၣ်လၢကၠိလၢတဂ့ၤ, သရၣ်သမါလၢသိၣ်လိအီၤသ့တအိၣ်နီတဂၤလၢၤဘၣ် ပထုးထီၣ်အီၤကၠိလံ. အဝဲဒၣ်က့ၤစိာ်ဝဲဒၣ်လံာ်ဒီးက့ၤပျးဝဲဒၣ်အမိၢ်, အမိၢ်တဂၤအံၤန့ၣ် ကွၢ်ဝဲဒၣ်လံာ်တခီဘျီတဲဝဲဒၣ် ဖိခွါဧၢ, ဒီးခဲမုၢ်ဆ့ၣ်မး တလိၣ်နလဲၤထီၣ်လၢကၠိလၢၤဘၣ်. အဂ့ၢ်ဒ်လဲၣ် ပှၤဖျဲးဒ်သိးနၤန့ၣ် သရၣ်သရၣ်မုၣ်သ့ၣ်တဖၣ်သိၣ်လိတဘၣ်ဘၣ်. အဃိသတးန့ၣ် ဘၣ်လၢအမိၢ်ဘၣ်သိၣ်လိနၤ ခဲမုၢ်ဆ့ၣ်ဧါန့ၣ် ပကသိၣ်လိက့ၤနၤလၢဟံၣ်လီၤ. တၢ်ဂ့ၢ်တခါအံၤအဃိန့ၣ် Thomas Edison အဝဲဒၣ် အိ ယမ့ၢ်ပှၤတဂၤလၢဖျဲးထ့ညါ, ယမိၢ်ဘၣ်သိၣ်လိယၤအနီၢ်တသ့ၣ်ညါလီၤသး, မ့ၢ်သ့ၣ်ညါလီၤသးတမ့ၢ်ဒၣ်ကတအဲၣ်ဒိးထီၣ်ကၠိလၢၤ. ဘၣ်ဆၣ်ပကထံၣ်ဘၣ်ဒၣ်ဖဲဝဲဒၣ်မုၢ်တနံၤလၢကဲထီၣ်ပှၤဒိၣ်ပှၤထီ, ကဲထီၣ်ပှၤလုၢ်ဒိၣ်ပှ့ၤဒိၣ်တုၤဒၣ်လဲာ်ဟီၣ်ခိၣ်ဒီဘ့ၣ်ပတြၢၤက့ၤအီၤန့ၣ် အဝဲသ့ၣ်နီၣ်ထီၣ်က့ၤအီၤ တဘျီခါယဟဲက့ၤပၠးဖုယမိၢ် တၢ်ပရီပအိၣ်တခါ ဟဲက့ၤကွၢ်ဖဲဘျီ အဝဲဒၣ်ဟီၣ်ဟ့သး အမိၢ် မ့တမ့ၢ်လၢနဃိမး ယနီၢ်ကစၢ်ဒၣ်ယဲ ယကဲထီၣ်ပှၤဒ်တသ့ဘၣ်. အဂ့ၢ်ဒ်လဲၣ် ကၠိခိၣ်ထုးထီၣ်အီၤ လၢကၠိ နဟဲထီၣ်ကၠိတသ့လၢၤဘၣ်. ဘၣ်ဆၣ်အမိၢ်တဲလဲၣ် ပှၤဖျဲးဒ်သိးနၤတအိၣ်ဃိဘၣ်န့ၣ် လၢခံလၢလာ် တဘၣ်လဲၤထီၣ်ကၠိတဂ့ၤ အမိၢ်ကသိၣ်လိနၤန့ၣ်လီၤ. တၢ်ထုးစုနဲၣ်ကျဲ အအံၤမ့ၢ်မ့ၢ်တၢ်တခါ လၢပဝဲပမိၢ်ပပၢ်သ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. အဃိယနာ်သပှၢ်ကတၢၢ် ပဝဲလၢဆ့ၣ်နီၤဖံသ့ၣ်တဖၣ် ပမိၢ်ပပၢ်သ့ၣ်တဖၣ်ထုးစုနဲၣ်ကျဲပှၤ ပကသ့ၣ်နီၣ်ဂၤမျိုးဂၤမျိုး ဂၤမျိုးဂၤမျိုးန့ၣ်လီၤ. ယဲယသ့ၣ်နီၣ်ထီၣ်ဖဲပဒိၣ်ထီၣ်သီခါန့ၣ် အမိၢ်န့ၣ်အဝဲမၢလီၤပှၤတၢ်ကတိၤတခါ သုမ့ၢ်ဖျိထီၣ်အတီၤ 10 မး သုမ့ၢ်အဲၣ်ဒိးပာ်အဲၣ်တီပာ်အဲၣ်တီနီၤ. မ့ၢ်သုပာ်အဲၣ်တီယထံၣ်သုတဘျီခံဘျီယဖျီသုလီၤ. စရီပဝဲဖဲန့ၣ်အခါနာ်က့ ထဲအမိၢ်မၤပှၤဒ်န့ၣ်ဘျီ မတၤမၤဟူးတဘူၣ်. ဘၣ်ဆၣ်ယဲယဝဲၢ်မုၢ်အတၢ်အဲၣ်တီန့ၣ် အဝဲဒၣ်အိၣ်လၢဝ့ၢ်တကူၣ်စိၤတသ့ၣ်ညါတၢ်အယဲအံၤဆ့ၣ် မီၢ်ခိၣ်ဟဲအိၣ်သကိးဝဲ လၢခံတနွံခံနွံဟဲဘျီန့ၣ် ယမိၢ်န့ၣ်တဲဝဲဒၣ် ဖိဒိၣ်ခွါ နအဲၣ်ဒိးဖျီနသးလံဧါ. အဘျီလၢန့ၣ်တဂၤနာ်က့ ကတဲဝဲဒၣ် ဟၢတၢ်နဲအိၣ်သကိးအဖိမုၣ်ဘျီလၢ မ့ၢ်ဖျီ. အဘျီန့ၣ် ယဝဲၢ်မုၣ်န့ၣ်ဖျီသးဃးသးစၢ်စၢ်ဖိလီၤ. တၢ်လၢယမၤလိန့ၢ်တၢ်လၢယမိၢ်အိၣ်န့ၣ် ဘၣ်ဝဲထဲလၢတၢ်တပာ်သူၣ်ပာ်သးအပူၤန့ၣ် အဖိသ့ၣ်တဖၣ်အံၤ ကလဲၤကမၣ်ဘၣ်ကျဲအဃိန့ၣ် တနံၤညါအံၤဘၣ်ဃးဒီးတၢ်စီဟံၣ်စီဃီ အဝဲဒၣ် strict ပှၤလီၤတံၢ်လီၤဆဲး ဒီးတကးဒံးဘၣ် တၢ်လၢယမိၢ် တၢ်လၢယမါလိန့ၢ်တၢ်တခါန့ၣ် အဝဲအသးဒူဂ့ၤမး, အဝဲဒၣ်အသးဒူဂ့ၤမး ဘၣ်မနုၤလဲၣ်ဆိ ပကထံၣ်ဘၣ်လၢ ပဝဲသ့ၣ်တဖၣ်စးထီၣ်ဖဲအပၢ်သံန့ၣ် အမိၢ်ပဘၣ်ဒိၣ်ထီၣ်ဒီလီၤ. ဒီးယမိၢ်န့ၣ် မုၢ်ကယတဲအတၢ်သးဝံၣ်အမဲာ်ထံစ့ၢ်ကီးယထံၣ်, အတၢ်သးခုအမဲာ်ထံစ့ၢ်ကီးယထံၣ်ဘၣ်စ့ၢ်ကီးန့ၣ်လီၤ. ဖဲယပာ်စူၢ်က့ၤသးဘျီန့ၣ် ပှၤတဲာ်ထီၣ်က့ၤအမိၢ်လၢတၢ်အိၣ်ဖှိၣ်သရၣ်န့ၣ် ဖဲန့ၣ်န့ၣ်ဘၣ်ဒီးလၢအတီၤ 10 ကဒီးစဲးဘူးထီၣ်လံန့ၣ်, ပဝဲသ့ၣ်တဖၣ် ပမ့ၢ်ကၠိဖိ ပဖးလံာ်ဒ်အနၣ်ရံၣ် 10, 11 နၣ်ရံၣ်ပမံလီၤ. နပၢၢ်လီၤတယ့နိယမိၢ်ဖးလံာ်အဖၢလီၤ. အဂ့ၢ်ဒ်လဲၣ် ပှၤကွဲဘါယွၤ ကဘၣ်ဟးဟ့ၣ်ဂံၢ်ဘါ အဝၤန့ၣ်သံအိၣ်လီၤခံသီသၢသီ ဘၣ်ဆၣ်မိၢ်ဖးပသ့လံာ် ဒီးဟးဟ့ၣ်ဂံၢ်ဟ့ၣ်ဘါပသ့, ဟးပသ့လၢမုၢ်နၤခီ ဟးပသ့လၢမုၢ်ဆါခီ တၢ်သ့ၣ်တဖၣ်အံၤ ပမ့ၢ်က့ၤဆိကမိၣ်က့ၤအီၤ ပပာ်မံတအိၣ်လၢၤဘၣ်ဆၣ် ပမိၢ်န့ၣ် အဝဲဒၣ်ပာ်အံၤထဲပမဲာ်ကအံၤကဆံးန့ၣ် လဲၤစၢၤန့ၢ်ပှၤတၢ်အဂ့ၤကတၢၢ် ဒီးတၢ်သးခုတခါ အဃိပဝဲလၢဖိသ့ၣ်တဖၣ် မၤသးခုသုမိၢ်သုပၢ်, ယဲယထီၣ်ပတီၤ 10 ပတမၤတန့ၢ် ယတဖျိ ယပၢ်ပသ့ၣ်ယမၤန့ၢ် 100 ဘျဲၣ်ညါ, ပှၤဟ့ၣ်အီၤဟ့ၣ်အမၤ 100, ယပၢ်ပသ့ၣ်တၢ်န့ၣ် 102 မး မ့ၢ်ဒၣ်လဲာ်အါထီၣ် 2 မးဘျဲၣ် နာ်က့ယတဖျိ, အဃိန့ၣ် ယတဖျိ, ယတဖျိဘျီန့ၣ် ယမိၢ်န့ၣ်တဲဒၣ်အံၤ နပၢ်တအိၣ်လၢၤဘၣ် ပှၤကဆိကမိၣ်ဆံးပှၤ, အဃိန့ၣ်ကျိကၠိစါ ဒီးလံ လီၢ်ခံတနံၣ်ဘျီ တၢ်လၢနကဲထီၣ် repeater ဘျီန့ၣ် နစ့တသ့ဝင်စားလဲၣ်, ဖးလီၤဖဲဘၣ်ဖဲဘၣ်, လဲၤဒိးစဲး, ဒိးစဲးဘၣ်တဘၣ်ဒ်တဲတဘၣ်လၢၤ မ့ၢ်ပတမၤန့ၢ်ဒ်ဒိးစဲးဘၣ်, ဒုးညါန့ၣ်ဒိးစဲးတသ့ဘၣ် မၤယီၤလၢဆူၣ်ဆူၣ်လီၤ. ဘၣ်ဆၣ်ဖဲယဒိးစဲးယသ့ၣ်နီၣ်ထီၣ်က့ၤ ယတံၤသကိးသရၣ်စိပှဲၤ ဖဲန့ၣ်အခါပလဲၤဘါ Don Pran အဝဲဒၣ် ပဘါယွၤ Don Pran ဆၢကတီၢ်ဟဲတကျိးဒၣ်တြဲၤလၢယကပၤလီၤ, တဲဒၣ် ဟ့ၣ်ကီးနၤခွါပဖျိခံဂၤလဲၣ်လီၤ. ယဖျိန့ၣ် ယဘၣ်ယလီၤထဲကမ့ၢ်အမံၤ ယမံၤအတူၢ်န့ၣ်, ပှၤဘါယွၤဘျီယဃ့ၢ်ပသ့လၢအီၣ်စ့န့ၣ်, ယဘၣ်ယထဲယမံၤခါမး ယလဲၤကွ့ဃာ်ယမံၤကနး, ယဘၣ်ယလီၤခဲမတီၢ်တဆါကတမ့ၢ်ဒီးယမံၤဘၣ်န့ၣ် ယလဲၤဃ့ၢ်ကွၢ်တနွံတဘျီ ယဘၣ်ထဲယမံၤတခါယတမ့ၢ်စ့ၢ်. အဃိန့ၣ် ယသးခုဒီတနံၤတၢ်တနံၤန့ၣ် ယတသးဝံၤမ့ၢ်, အဂ့ၢ်ဒ်လဲၣ် ယဖျိဒီးအတီၤ 10, ဘၣ်ဆၣ်ယကွၢ်က့ၤယမိၢ်န့ၣ် ဒီတနွံဒီးအီၣ်မ့ၢ်, အသးခုတကလုာ်နၤအီၤ, လၢယစိနာ်က့ ယဖိဖျိဒီးအစီၤအတီၤ 10 ကစီဒီ, အဃိန့ၣ် တနံၤအဝဲတၢ်ထံဆူနဲၣ်ကျဲပဝဲသ့ၣ်တဖၣ် တမ့ၢ်ထဲယတဲယမိၢ်ဘၣ်, ယနာ်လၢမိၢ်သ့ၣ်တဖၣ်ဖဲကိးဂၤဒဲး အဝဲသ့ၣ်မ့ၢ်ထံၣ်ဝဲဒၣ်အဖိသ့ၣ်တဖၣ်ဟဲအိၣ်လၢတၢ်မဲာ်ညါဒီး စံးဘျုးယွၤ, ဟ့ၣ်ခီဟ့ၣ်နီၤတၢ် သးဝံၣ်စံးထီၣ်ပတြၢၤ အသးကခုထဲလဲၣ်. အဃိန့ၣ် တနံၤအံၤ တၢ်အဒိၣ် ပမၤမ့ၢ်တသ့ဆိ, တနံၤအံၤလၢတၢ်ဒိကနၣ်အကလုၢ် လၢအတၢ်နဲၣ်ပှၤကျဲ ပမ့မ့ၢ်ဖိသ့ၣ်တဖၣ်လၢသ့ၣ်ညါစံးဘျုးက့ၤအီၤန့ၣ် မ့ၢ်ဝဲဒၣ် ပမၤထီဒီးပမုၢ်နံၤမုၢ်သီ ခီဖျိလၢပဒိကနၣ်အဝဲသ့ၣ်အကလုၢ်န့ၣ်လီၤ. တၢ်ဂ့ၢ်သၢခါတခါလၢတနံၤအံၤ ကစၢ်ယွၤပာ်လီၤန့ၢ်ပှၤမိၢ် လၢပဝဲသ့ၣ်တဖၣ် ကစၢ်ယွၤအဲၣ်ဒိးဒုးသ့ၣ်ညါပှၤ, တၢ်လၢမိၢ်ကိးဂၤဒဲးန့ၣ် တၢ်ကီတၢ်ခဲတအိၣ်တမ့ၢ်ဘၣ်. ဘၣ်ဆၣ်မိၢ်ကိးဂၤဒဲးန့ၣ် မ့ၢ်မိၢ်လၢအမုၢ်လၢ်တၢ်လၢကစၢ်ယွၤ လၢအမ့ၢ်ပှၤသ့ၣ်တဖၣ်လၢအးလီၤအဖိလၢကစၢ်ယွၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဒ်သိးယၡါယၤအဆၢဒိၣ် 40 အဆၢဖိ 30, 31 န့ၣ် ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်လီၤ. တနံၤညါအံၤ ပဝဲလၢအမ့ၢ်ဖိသ့ၣ်တဖၣ် တၢ်လၢပသ့ၣ်ညါန့ၣ် ပဃ့ဒၣ်တၢ်လၢပမိၢ်အိၣ်လီၤ. အဃိန့ၣ် ယမ့ၢ်ကွၢ်က့ၤတၢ်ခုကယာ်ကၠိသရၣ်မုၣ်သ့ၣ်တဖၣ် မ့ၢ်အခီလီၤဖှံတၢ်မၤဘူၣ်န့ၣ် ယသ့ၣ်နီၣ်ထီၣ်က့ၤတၢ်မနုၤလဲၣ် ဖဲပဆံးဒံးအခါ ပက့ၤဃ့ပမိၢ်တၢ်မၤဘူၣ်, အမိၢ်အံၤပှၤတၢ်မၤဘူၣ်, အမိၢ်အံၤပှၤတၢ်မၤဘူၣ်, ဒီးနအဂၤ 10 နဃ့အဂၤ 10, တနံၤနဘါယွၤသၢဘျီ နဃ့ဘျီ 30, စီၤတၢ်သ့ၣ်တဖၣ်အဝဲရဲၣ်ကျဲၤကနၣ်ဝံၤဒီးတကးဒံးဘၣ် တၢ်တခါလၢတသးပ့ၤနီၣ်နီတဘျီန့ၣ် ပဝဲသ့ၣ်တဖၣ်အပိာ်ခွါသ့ၣ်တဖၣ်န့ၣ် အယိၤခွါအဒိၣ်ကတၢၢ်အီကၠံန့ၣ် ယိၤခွါခံဂၤတဂၤကၤလီၤ. ယိၤခွါခံဂၤတဂၤအီကၠံန့ၣ် ကၤပကၤလီၤတုၤလၢယပုၢ်ထံန့ၣ် မံဘူၣ်တဲာ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢအံၤ ပအိၣ်ဒီးမိၢ်သ့ၣ်တဖၣ် လၢအဝဲသ့ၣ်ရဲၣ်ကျဲၤတၢ်သ့ဒိၣ်မးန့ၣ်လီၤ. အဃိတနံၤအဒိၣ်ကတၢၢ်တခါန့ၣ် အဝဲသ့ၣ်မုၢ်လၢ်တၢ်လၢကစၢ်ယွၤ လၢဖိသ့ၣ်တဖၣ်ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါန့ၣ် ကစၢ်ယွၤပာ်လီၤန့ၢ်ပှၤလၢမိၢ်ပၢ်သ့ၣ်တဖၣ်အံၤ အဝဲသ့ၣ်တဖၣ်မ့ၢ်ပှၤလၢအကွၢ်ထီၣ်တၢ်ဆူကစၢ်ယွၤအဃိန့ၣ် တနံၤအံၤပဝဲသ့ၣ်တဖၣ်အဖိ လၢအမ့ၢ်ဝဲဒၣ်မိၢ်ဖိပၢ်ဖိသ့ၣ်တဖၣ်အံၤစ့ၢ်ကီး ပကဘၣ်မ့ၢ်ဖိသ့ၣ်တဖၣ်လၢသ့ကွၢ်ထီၣ်တၢ်ဆူတၢ်ကီတၢ်ခဲတဘျီဂ့ၤတဘျီန့ၣ် ကွၢ်ထီၣ်ဆူကစၢ်ယွၤအိၣ်ဒ် ပမိၢ်သ့ၣ်တဖၣ်အသိၣ်လိပှၤအသိးန့ၣ်လီၤ. တၢ်ဒိဖိတခါ တဲဒၣ်မိၢ်တဂၤန့ၣ် အဝၤသံ အဝၤသံဒီး အဝဲပာ်တ့ၢ်အီၤဒီးအဖိသၢဂၤ, ဒီးနၤနၤယၤယၤတုၤလၢနပၢ်သံဒ်နအါငဲၢ်လီၤသၢ. စိဒီးန့ၣ် ဖဲန့ၣ်အမိၢ်န့ၣ် ဟ့ၣ်ဂံၢ်ဘါဒၣ်အဖိသ့ၣ်တဖၣ်လဲၣ်, ကိးတဂ့ၤ, သုပၢ်မ့ၢ်သံဘၣ်ဆၣ်, အဝဲပာ်ဒံးဒ်ဘၣ်လံာ်ဒီတဘ့ၣ်ဒံးအီၤ, ဘၣ်လံာ်ဒီတဘ့ၣ်ဒ်တလိၣ်ပကအိၣ်လၢစဲဃဲးဘၣ်. အဂ့ၢ်ဒ်လဲၣ်, ဘၣ်လံာ်ဒီတဘ့ၣ်အိၣ်ဒံးဒီး အဖိသ့ၣ်တဖၣ်အမိၢ်တဲအီၤဒ်လဲၣ်. သုဝဲသ့ၣ်တဖၣ်အံၤ, သုမ့ၢ်သးလီတၢ်တခါဂ့ၤတခါန့ၣ် ဃ့ဆိယၤခံနွံ, ယကမၤန့ၢ်သုခဲလၢာ်လီၤ. ဒီးအဖိသ့ၣ်တဖၣ်န့ၣ် ဒ်အမိၢ်တဲအသိး ဃ့ဆိတၢ်ခံနွံဒီးမၤန့ၢ်ကိးဂၤဒဲး လၢခံမၤန့ၢ်ဘှဲကိးဂၤဒဲး. တနံၤန့ၣ်ဖဲအမိၢ် birthday န့ၣ် အဝဲသ့ၣ်ဖိသၢဂၤဟဲက့ၤပာ်ဖှိၣ်ဒီးသး, အဝဲသ့ၣ်မၤန့ၢ်ဘှဲလၢာ်လံ. ဒီးတဲဝဲဒၣ်အမိၢ်ဒီး တနံၤညါန့ၣ်နံၤအိၣ်ဖျဲၣ်ဆၢက့ၤတၢ်မိၣ်သုကွၢ်ပသးနၤတၢ်တခါလီၤ. အပၢ်ပာ်ဒ်န့ၣ်ပှၤစ့လၢ bank အိၣ်ဒံးဖဲထဲလဲၣ်ဒ်လဲၣ်. ဖဲဒၣ်အမိၢ်န့ၣ် ဟဲပာ်လီၤန့ၢ်အီၤလံာ် ဘၣ်လံာ်တဘ့ၣ်န့ၣ်, ကွၢ်ဝဲဒၣ် တအိၣ်နီတဘ့ၣ်, နကိၢ်ဒဲကအိၣ်တအိၣ်နီတဘ့ၣ်. ဒီးအဖိလၢအမဲာ်ချံပျုၢ်လီၤတဲ အမိၢ်, ဒီးနတဲပှၤအပၢ်ပာ်တ့ၢ်န့ၢ်ပှၤဘၣ်လံာ်, ဒီးယတဲမိၢ်သုန့ၣ် ယမါတတဲသု နတပာ်ပာ်တ့ၢ်န့ၢ်သုစ့န့ၣ် ပာ်တ့ၢ်န့ၢ်သုဘၣ်လံာ်တဘ့ၣ်ဒီးတမ့ၢ်, ဒီးမ့ၢ်စ့ၢ်ကီးဘၣ်လံာ်တဘ့ၣ် တအိၣ်နီတဘ့ၣ်, အိၣ်ဒၣ်ကွၢ်ဒီးတၢ်ဆူကစၢ်ယွၤအိၣ်ဒီးဖိလံၤသ့ၣ်တဖၣ် ဒုးဒိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ် တနံၤညါအံၤမိၢ် လၢအဖိအဃိတတီၤလီၤလၢကစၢ်အမဲာ်ညါအံၤတနၢ်ဟူနီတဘျီ, ဖိမ့ၢ်နာ်က့ၤလံၤလံၤ, မိၢ်သ့ၣ်တဖၣ်ဒံးဘါထုကဖၣ်လံၤလံၤလီၤ. ယမိၢ်တၢ်ကတိၤတခါလၢယတသးပ့ၤနီၣ်နီတဘျီ, အဲလီလါဧၢ, လၢသုဃိန့ၣ် ယဘါထုကဖၣ်ပသ့လၢကစၢ်ယွၤတုၤတကးဒံးဘၣ်, တၢ်မိၢ်ဃ့ကညးသးမုၣ်ကီၤလံၤလၢာ်လၢတဘၣ်သုလဲၤလ့ပစီအဝဲသ့ၣ်တဂ့ၤ. စီၤတၢ်ကတိၤတခါနကနၣ်နီၣ် အစိစိလီၤ. ဘါထုကဖၣ်လၢကစၢ်ယွၤလၢဖိသ့ၣ်တဖၣ်အံၤ ကလဲၤခီဖျိတၢ်ခဲလၢာ်ခဲဆ့, တကပၤန့ၣ် မ့ၢ်သ့တၢ်မၤတၢ်မနုၤလဲၣ်, တဘၣ်လဲၤလ့ပစီယဖိလၢကလီၤတဲာ်ဆူတၢ်လ့ပစီတဂ့ၤ. အဃိန့ၣ် အံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပကြၢးပာ်သူၣ်ပာ်သးမိၢ်, အဃိန့ၣ်လၢပစံးတံၣ်ဃာ်တၢ်တဲပဝဲဒၣ်တခါ ပှၤတဂၤန့ၣ် ပာ်အဲၣ်တီ, ဒီးအတၢ်အဲၣ်တီန့ၣ် တဲဝဲဒၣ်, နအဲၣ်ယၤထဲလဲၣ်, အိ ယအဲၣ်နၤအဒိၣ်ကတၢၢ်လီၤ. နမ့ၢ်အဲၣ်ယၤန့ၣ် က့ၤမၤသံနမိၢ်. ဒီးအဝဲနာ်က့ အဲၣ်တၢ်အဲၣ်တီကမ့ၢ် အဲၣ်နီၢ်ကီၢ်ဝဲစ့ၢ်, ဖဲန့ၣ်ဘျီန့ၣ် အဝဲဒၣ်လၢခံန့ၣ် အဝဲဒၣ်တဲဝဲဒၣ်အမိၢ်, ယတၢ်အဲၣ်တီတဲဝဲဒၣ်, ယမ့ၢ်အဲၣ်နီၢ်ကီၢ်သးန့ၣ် ဘၣ်မၤသံနၤဒီး ဘၣ်လဲၤစိာ်န့ၢ်နၤနသးလီၤ. ဒီးမ့ၢ်တဲလၢအပုၢ်န့ၣ် အမိၢ်န့ၣ်ဟ့ၣ်အီၤအခွဲးလီၤ. ဒီးလဲၤစိာ်ဝဲဒၣ်အမိၢ်အသး, သးခု လဲၤစိာ်ဝဲဒၣ်အမိၢ်အသးအံၤ လၢအစုလူၤဒီးလဲၤဃ့ၢ်ဝဲဒၣ်ဆူအတၢ်အဲၣ်တီလံ နထံၣ်ဧါ ယအဲၣ်နၤကြောင်း, ယမၤသံယမိၢ်ဒီးယခွဲးသ့ၣ်တဖၣ်အသးန့ၣ်လီၤ. ဖဲအဝဲလဲၤလဲၤဘျီအခီၣ်ဘၣ်တိၢ်, အခီၣ်ဘၣ်တိၢ်ဘျီန့ၣ် အဖိခွါဘၣ်ဒိဘၣ်ထံး, အဘျီလၢစုလိၤသးတဖျၢၣ်အံၤတဲ ဖိခွါဧၢ, နဘၣ်ဒိဒံးဖဲလဲၣ်. အဝဲနၢ်ဟူဝဲဒၣ်တၢ်ကတိၤတခါန့ၣ်ဘျီန့ၣ်, အဝဲဒၣ်ပီၢ်ယၢ်လီၤအသး, မၤက့ၤအမိၢ်ဒ်သံလံ, သ့ၣ်ညါဝဲဒၣ်, ပှၤအဲၣ်ယၤ, ပှၤလၢအကဟုကယာ်ယၤထဲသိးမိၢ်, တမ့ၢ်ကအိၣ်လၢဟီၣ်ခိၣ်ချၢနီတဂၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် အိၣ်ဒီးမိၢ်သ့ၣ်တဖၣ်လၢချံးလီၤခီၣ်ဘါထုကဖၣ်ဒီးဆၢထံၣ်ပှၤ, လၢပဝဲသ့ၣ်တဖၣ်ပကမ့ၢ်ဖိသ့ၣ်တဖၣ်လၢအလဲၤတၢ်လၢတၢ်ဘၣ်ကစၢ်ယွၤအသးလီၤ. အဃိန့ၣ်လၢခံပဝဲလၢအမ့ၢ်ဖိသ့ၣ်တဖၣ် လၢတနံၤအံၤတၢ်မၤလၤကပီၤက့ၤမိၢ်န့ၣ် ပအိၣ်ဒီးမိၢ်သးပှၢ်တနီၤအသိးန့ၣ်, ပအိၣ်စ့ၢ်ကီးဒီးမိၢ်သးစၢ်တနီၤ, ဘၣ်ဆၣ်တနံၤအံၤပဝဲလၢအမ့ၢ်ဖိသ့ၣ်တဖၣ် မိၢ်ဒ်မိၢ်လီၤ. နကမ့ၢ်မစါသမတ လၢအဝဲအမဲာ်န့ၣ် နမ့ၢ်ဒၣ်အဖိလီၤ. အဃိန့ၣ် ပတဲသရၣ်မုၣ်အဲၣ်ဒိရၣ်န့ၣ် ထီဘိအဝဲဒၣ်စူးကွံာ်သး အဖိခွါန့ၣ်ကဲထီၣ်ကၠိခိၣ်လံ. ဘၣ်ဆၣ်အဝဲမ့ၢ် အဖိခွါန့ၣ်ကလဲၤလီၤကၠိန့ၣ်လဲၤဆှၢဝဲ, အတၢ်ဟဲနစိာ်သဒၢမုၢ်ဧါ, ဟဲယတဲမ့ၢ်နစိာ်တၢ်ခါအံၤပာ်, အဘျီသရၣ်ကၠိခိၣ်အပျဲၢ်လၢအပိာ်ဝဲဒၣ်အစီၣ်န့ၢ်အီၤထၢၣ်တဂၤန့ၣ် ကိးဝဲဒၣ် ယသရၣ်ကၠိခိၣ်လၢကၠိဝဲဒိၣ်န့ၢ်အီၤဒိၣ်နီၢ်ဝဲ, ဘၣ်ဆၣ်အမိၢ်အမဲာ်ညါန့ၣ်မ့ၢ်ဒၣ်အဖိလီၤ. အဃိတနံၤအံၤပဝဲသ့ၣ်တဖၣ် ပကမ့ၢ်မစါတၢ်မနုၤမနုၤလၢမိၢ်အမဲာ်ညါန့ၣ် ပမ့ၢ်ဒၣ်ဖိသ့ၣ်တဖၣ်လီၤ. အဃိတနံၤအံၤန့ၣ် မိၢ်တဂၤအဝဲဒၣ်အိၣ်ဒီးတၢ်ကတိၤဖိယဲၢ်ထံၣ် လၢမၢလီၤဝဲဒၣ်အဖိခွါ, လၢတနံၤအံၤမၢလီၤစ့ၢ်ကီးနၤဒီးယၤသ့ၣ်တဖၣ်န့ၣ် တဲဖိခွါဧၢ, အခဲအံၤမ့ၢ် ယသးပှၢ်ထီၣ်လံ. အဃိသတးန့ၣ် ယတမ့ၢ်လၢဒ်မဲာ်ညါလၢၤဘၣ်. အဃိန့ၣ် တနံၤညါအံၤဖဲ နတၢ်အံးထွဲကွၢ်ထွဲယၤန့ၣ် အိၣ်ကီးဒီးတၢ်သးစူၤတက့ၢ်. တၢ်တခါအံၤမ့ၢ် ပမိၢ်ပပၢ် ယဲယသ့ၣ်နီၣ်ယမိၢ်န့ၣ် အဝဲဒၣ်သးစၢ်ခါ ပဝဲပစံးတခါ အီၣ်ထံကယီကယီဘဲမးဘဲ ထံကယီကယီ, အဘျီန့ၣ် ယမၤတၢ်ယစ့ဖိန့ၣ်စဲးဖဲန့ၣ်ခါ တထီၣ်လံာ်စီဆှံဒံးဧါ, ယမၤတၢ်ယစ့ဖိန့ၣ်စဲးဘျီန့ၣ် ယက့ၤပှ့ၤဒီးအမိၢ်ထံကယီကယီ, ဖးဒိၣ်ယံၤတကဒိၣ်, ယမိၢ်ကွၢ်ထံကယီကယီတကဒိၣ် နံၤကမှံကမှံ တဲအမိၢ်အီၣ်မး, တဲလၢလၢ နမိၢ်အမဲတအိၣ်လၢၤဘၣ် နတသ့ၣ်ညါအီၣ်စဲဃ့ တၢ်ယဲယဆိကမိၣ်ယမိၢ်န့ၣ် ဖျါစၢ်လီၤစၢ်လီၤထီဘိ ဘၣ်မ့ၢ်နမိၢ်ဒၣ် နဲမးနအိၣ်ထဲဒ်နမိၢ်ဒ်အသးကပှၢ်စဲဃဲ, နီၢ်အဃိန့ၣ် တနံၤအံၤဝဲသ့ၣ်တဖၣ် တဘျီဘျီပတၢ်ဘၣ်ထွဲဒီးပမိၢ်န့ၣ် တဘျီဘျီပဃါထုးဃါပျီ, တဘျီဘျီပဝဲသ့ၣ်တဖၣ် ပသးတစူၤဘၣ် ပသးအ့န့လၢအဝဲသ့ၣ်အဖီခိၣ်န့ၣ်လီၤ. အဃိန့ၣ် အဝဲမၢလီၤဒၣ်အဖိ လၢယသးပှၢ်ထီၣ်လံအဃိန့ၣ် နတၢ်ရ့ဒီးယွၤန့ၣ် ဝံသးစူၤယၤန့ၣ်တက့ၢ်. အဝဲဃ့ဝံသးစူၤပှၤဟီ. ခံထံၣ်တထံၣ်န့ၣ်တဲဒၣ်လဲၣ်, တဲဝဲဒၣ်ဒ်လဲၣ်န့ၣ်, ယသးပှၢ်ထီၣ်လံအဃိဖိဧၢ, ယဂံၢ်စၢ်ဘါစၢ်လီၤလံ. ယဂံၢ်စၢ်ဘါစၢ်အဃိန့ၣ် တဘျီဘျီန့ၣ် ယစုကနီၤခီၣ်ကနီၤသ့လီၤ. ယမ့ၢ်သးအိၣ်ထံဂ့ၤဂ့ၤ, ယမ့ၢ်သးအီၣ်မ့ၤ ယစုကနီၤခီၣ်ကနီၤ ဖဲယအီၣ်တၢ်ဘၣ်အၢဘၣ်သီအခါန့ၣ်, တဘၣ်သးဘၣ်အၢယၤတဂ့ၤဖိဧၢ. သ့ၣ်နီၣ်ထီၣ်က့ၤ လၢနဆံးဒံးအခါ နဘၣ်အၢဘၣ်သီ, နမူလံၤ, ပှၤကိးဒဲး မူလံၤပာ်ကီၤဧါ, ဒ်န့ၣ်အဆၢကတီၢ်သ့ၣ်နီၣ်, ယမၤကဆှီနၤဒၣ်ထီဘိန့ၣ် သ့ၣ်နီၣ်ထီၣ်က့ၤဒီး ဝံသးစူၤယၤတက့ၢ်. အဃိတနံၤအံၤပဝဲသ့ၣ်တဖၣ် မ့ၢ်မိၢ်တဂၤအတၢ်မၢလီၤဝဲဒၣ်အဖိန့ၣ်လီၤ. သၢခါတခါန့ၣ် တဲဝဲဒၣ်ဒ်လဲၣ် ခီဖျိလၢယသးပှၢ်ထီၣ်လံအဃိန့ၣ် ဘၣ်သ့ၣ်သ့ၣ်ယသငဲးပရီၣ်သ့လံ. တၢ်ဂ့ၢ်တနီၤနီၤန့ၣ် ယကသူကွၢ်ခံဘျီသၢဘျီ, ဖဲယသံကွၢ်တၢ်ခံဘျီသၢဘျီဒံးတခါန့ၣ် သးဒိၣ်ကီယၤတဂ့ၤ. အဂ့ၢ်ဒ်လဲၣ် တၢ်သ့ၣ်တဖၣ်အံၤမ့ၢ်လၢနဆံးဒံးအခါန့ၣ် ယတဲပၠးနၤတၢ်တဲယံာ်အဃိန့ၣ် ယအဲၣ်ဒိးကတိၤတၢ်နၤထီဘိလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဖဲပမိၢ်ပပၢ်သ့ၣ်တဖၣ် အသးပှၢ်ထီၣ်ဒီးသံကွၢ်တၢ်ကဒဲကဒဲန့ၣ် ယတတဲပှၤဂၤဘၣ်, ယတဲလီၤဒၣ်ပဟံၣ်ဖိဃီဖိလီၤ. ပဝဲပအိၣ်လၢလၢၢ်ဒိၣ်အခါန့ၣ် အပၢ်န့ၣ်အနၢ်ဃၢတစဲး နာ်က့အပၢ်သံခါအိၣ် 53 နံၣ်လီၤ. ပမ့ၢ်ကတိၤတၢ်န့ၣ် အ့စ့လီၤ. ပှၤအိၣ် 40 50 နၢ်ဟူအသးလံလီၤ. တၢ်နကိးအပၢ် မ့ၢ်တနၢ်ဟူ အဘျီဃီအပၢ်မ့ၢ် လီၤလး မ့ၢ်ပၢ်, လီၤလးဧၢ မ့ၢ်ပၢ်, လီၤလးဧၢ မ့ၢ်ပၢ် တဲနကိးလီၤနၤ လီၤလးဧၢ မ့ၢ်ပၢ် မ့ၢ်နကိးဒၣ်ပှၤပၢၢ်လီၤလၢာ် အဃိန့ၣ် မ့ၢ်တၢ်တခါ လၢပဝဲသ့ၣ်တဖၣ် ဝံၤတတဲပဝဲသ့ၣ်တဖၣ် တၢ်လၢတနံၤညါအံၤအဲၣ်ဒိးတဲ တၢ်လၢပဝဲသ့ၣ်တဖၣ် ပဒိၣ်တဝၢ်လၢမိၢ်ပၢ်သ့ၣ်တဖၣ် လၢအဲၣ်ယွၤပျံၤယွၤအဃိ ပဝဲသ့ၣ်တဖၣ် စံးဘျုးကစၢ်အဒိၣ်မး ဒီးအဝဲသ့ၣ် တၢ်ဖိလၢအဝဲတဲ တုၤယသးပှၢ်ထီၣ်န့ၣ် အဃိန့ၣ် မိၢ်ပၢ်တနီၤနီၤန့ၣ် မၤထံၣ်ဘၣ်ကစၢ်ယွၤဧၢ မ်ယသုတငဲၤတဘျီတဂ့ၤ ဘၣ်မနုၤအဃိလဲၣ်. ဘၣ်ယွၤထဲအဝဲသ့ၣ်အသးမံပှၢ်န့ၣ် ကကဲထီၣ်ဘၣ်တၢ်ကီတၢ်ခဲ လၢအဖိလံၤအဂီၢ်န့ၣ်လီၤ. မ့ၢ်သ့အဲၣ်ဒိးဟ့ၣ်ဒံးဝဲဒၣ်တၢ်န့ၣ်လီၤ. တၢ်ဂ့ၢ်လွံၢ်ခါတခါန့ၣ် တဲဝဲဒၣ်ဒ်လဲၣ်, ခီဖျိလၢတၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်အဃိန့ၣ် ယတနၢ်ပၢၢ်လၢတၢ်ခဲလၢာ်ဘၣ်. ဖဲယသံကွၢ်နၤတၢ်တခါအံၤတခါအံၤန့ၣ် တဘၣ်ဃးထုးဃးပျီၤယၤ ဒ်သိးပှၤတသ့ၣ်ညါတၢ်တဂ့ၤ. အဂ့ၢ်ဒ်လဲၣ် ဖဲနဖိသၣ်ခါန့ၣ် ယမ့ၢ်ပှၤလၢအသိၣ်လိနၤန့ၣ်လီၤ. ဒီးမ့ၢ်တၢ်တခါတၢ်ခံတၢ်လဲၤထီၣ်လဲၤထီတၢ် ပဝဲပလူၤမၤတတုၤလၢၤန့ၣ် ဆိဒီးပမိၢ်ပၢ်ဆိကမိၣ်ကွၢ်ကသ့ၣ်ညါလၢၤဝဲဧါ. ဘၣ်ဆၣ်ဘျီဘျီပဝဲပတၢ်ပတဲအီၤန့ၣ် အိၣ်သုက့ၤနးကၠးလၢာ်လံ သုတဖးအံၤနီၤ, မ်ပသုတတဲအီၤန့ၣ် ပကပလီၢ်ပသးစးထီၣ်လၢယၤမး, ဒီးပဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. အဃိန့ၣ်မၤက ပုၢ်ဒ့မုၣ်ခွဲးဖီ အဝဲမၤထါယဆိကမိၣ်ကဟဲမၤလီၤမဲာ်ဒံးညါစၢ်လါမုၢ်လီၤမး. တၢ်လၢမိၢ်ဒီးဖိန့ၣ်လီၤဂာ်ဒီးဝါစဲးလီၤ. ယသ့ၣ်သဘီကဝဲမၤထါပာ်ဒီးဝါစဲး, ပာ်ဒီး hero တဝၢ်ဒီးကမ့ၢ်လီၤညါစၢ်လါအမျိုးတမျိုးလီၤ တၢ်အံၤနီၤ, တၢ်ဝဲသ့ၣ်န့ၣ် တၢ်တၢ်အံၤမၤဝဲဒၣ်ဖျဲးဒိၣ်မး. အဃိသတးတၢ်လၢမိၢ်ဒီးဖိန့ၣ် တနံၤအံၤန့ၣ် ဝါစဲး ဝါစဲး အဃိန့ၣ်ဘၣ်မနုၤလဲၣ်ဆို အဝဲဒၣ် မိၢ်တဂၤအံၤအတၢ်မ့ၢ်တၢ်ခဲလၢာ်န့ၣ် တြီဃာ်ဝဲဒၣ်လၢအဖိသ့ၣ်တဖၣ်အပူၤန့ၣ်လံ. ဘၣ်ဆၣ်တနံၤအံၤလီၤကမၢကမၣ်လၢဖဲမိၢ်အသးပှၢ်အခါန့ၣ် ဖိသ့ၣ်တဖၣ်အံၤအတၢ်မ့ၢ်တၢ်န့ၣ် တအိၣ်ဖျါထီၣ်က့ၤလၢမိၢ်ပၢ်အဂီၢ်နီတစဲးဘၣ်န့ၣ်လီၤ. အမ့ၢ်တၢ်တခါလၢဘၣ်ပာ်သူၣ်ပာ်သးစ့ၢ်ကီး လၢလီၢ်ခံကတၢၢ်တခါန့ၣ် ဖဲယသးပှၢ်အဆၢကတီၢ်န့ၣ် အိၣ်စၢၤယၤဒ်ပှၤ အခီပညီန့ၣ် ကဲထီၣ်ယတံၤသကိးလၢအကွၢ်ထွဲယၤန့ၣ်တက့ၢ်. အဂ့ၢ်ဒ်လဲၣ်, လၢနအိၣ်န့ၣ် ယဆၢမၤန့ၢ်ဝဲဒၣ် တၢ်ခုကယာ် တုၤယတူၢ်လိာ်ဝဲဒၣ် ဟီၣ်ခိၣ်အတၢ်သံအံၤမုာ်မုာ်လီၤ. အအံၤမ့ၢ်ဝဲဒၣ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်တနီၤနီၤဒိးန့ၢ်ဝဲဒၣ်တၢ်ခွဲးတၢ်ယာ် လၢကွၢ်ဘၣ်ဝဲဒၣ်အမိၢ်, တနီၤနီၤကွၢ်ဘၣ်ဝဲဒၣ်အပၢ်န့ၣ်လီၤ. အဃိန့ၣ်မိၢ်သ့ၣ်တဖၣ် ပၢ်သ့ၣ်တဖၣ်အံၤန့ၣ် တမ့ၢ်လၢအဝဲသ့ၣ်အဲၣ်ဒိးကဲထီၣ်တၢ်ကီတၢ်ခဲလၢပဂီၢ်ဘၣ်. ဘၣ်ဆၣ်ဖဲအဝဲသ့ၣ်သးပှၢ်ဆၢကတီၢ်န့ၣ် ယလဲၤလၢတၢ်လီၢ်တတီၤ ယထံၣ်မိၢ်တဂၤအမဲာ်ချံတထံၣ်တၢ် ဟးလၢတသ့, ဘၣ်ဆၣ်အဖိန့ၣ် ကွၢ်အီၤလိၤလ့ၤသ့မရှိလီၤ. အံးထွဲကွၢ်ထွဲအီၤ အဆၢကတီၢ်ဘၣ် မိၢ်တဂၤန့ၣ် အသးအိၣ် 80 ဘျဲၣ်လံ အခဲအံၤနမ့ၢ်လဲၤန့ၣ် သးဝံၣ်တၢ်ကဲ. အဂ့ၢ်ဒ်လဲၣ် ဖိသ့ၣ်တဖၣ်အံးထွဲကွၢ်ထွဲအီၤဂ့ၤဒိၣ်မး ဒီးဖိသ့ၣ်တဖၣ်ပထံၣ်ဘၣ်ဘၣ်ဆိၣ်ဂ့ၤန့ၣ် ဘၣ်ဆိၣ်ဂ့ၤလီၤလီၤဆီဆီစဲဃဲးန့ၣ် တၢ်လံာ်စီဆှံအိၣ်ဝဲဒၣ်န့ၣ် အဃိတနံၤအံၤပဝဲသ့ၣ်တဖၣ် မိၢ် ဒီးပမိၢ်ပၢ်သ့ၣ်တဖၣ်သးလီဝဲဒၣ်တၢ်မနုၤလဲၣ်, ကဲထီၣ်တံၤသကိးဖဲယသးပှၢ်ဆၢကတီၢ်, ယအဲၣ်ဒိးမၤန့ၢ်တၢ်ခုကယာ်, ဒီးယအဲၣ်ဒိးတူၢ်လိာ်ဝဲဒၣ် ဟီၣ်ခိၣ်တၢ်သံအံၤ လၢတၢ်န့ၢ်ကမှံန့ၣ်လီၤ. အန့ၣ်မိၢ်တဂၤအံၤ အတၢ်ကွဲးနီၣ်န့ၣ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါလၢတဟဲမၤလၤကပီၤသကိးမိၢ်သ့ၣ်တဖၣ်အံၤ အဒိၣ်ကတၢၢ်ကစၢ်ယွၤလၢအပှၤမိၢ်ပၢ်အံၤန့ၣ် ပကသ့ၣ်နီၣ်ထီၣ်က့ၤ ခီဖျိလၢမိၢ်အဃိပဝဲသ့ၣ်ပဒိးန့ၢ်တၢ်အဲၣ်အဃိ တနံၤအံၤပကပာ်ဖျါထီၣ်က့ၤ တၢ်အဲၣ်လၢမိၢ်ပၢ်အဂီၢ်ဖဲပမၤသ့န့ၣ်တက့ၢ်. ခီဖျိလၢမိၢ်ပၢ်တၢ်ထံၣ်ဆံနဲၣ်ကျဲပှၤအံၤ ပကဲထီၣ်တၢ်အခံန့ၣ်တမ့ၢ်လၢပဃိဘၣ်. မ့ၢ်လၢမိၢ်ပၢ်တၢ်နဲၣ်ပှၤကျဲအဃိ ပကဲထီၣ်တၢ်အခံအဃိန့ၣ် ပမ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢက့ၤကစၢ်အဘျုးန့ၣ်တက့ၢ်. လၢခံတခါန့ၣ် ပမိၢ်ပပၢ်လၢအဒုးဒုၣ်ဒိၣ်ထီၣ်ပှၤအံၤန့ၣ် အဝဲသ့ၣ်မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ လၢအတၢ်ဒုးဒိၣ်ထီၣ်ပှၤအဃိန့ၣ် ပကမ့ၢ်ဖိသ့ၣ်တဖၣ် လၢမုၢ်လၢ်တၢ်လၢကစၢ်ယွၤဒီးလဲၤတၢ် ခီဖျိလၢတၢ်ဒိးပၢဒိးဆှၢပသးလၢကစၢ်ယွၤန့ၣ်တက့ၢ်. လၢခံကတၢၢ်လံာ်စီဆှံတဆၢ လၢအဲၣ်ဒိးမၤကတၢၢ်န့ၣ် မ့ၢ် 1 ယိၤဟၣ် ပကထံၣ်ဘၣ်ဖဲစီၤယိၤဟၣ်သးပှၢ် အဝဲဒၣ်သူဝဲဒၣ်လံာ်စီဆှံဖိလၢပဝဲသ့ၣ်ကိးဂၤဒဲး လံာ် 3 ယိၤဟၣ် ပကထံၣ်ဘၣ်ဖဲန့ၣ်တၢ်မနုၤလဲၣ် ဆၢဒိၣ် 1 န့ၣ် တဲလဲၣ်, ယတၢ်သးခုဒိၣ်န့ၣ် ယနၢ်ဟူ ယထံၣ်လၢယဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီပူၤတအိၣ်နီတခါဘၣ်. အဃိတနံၤညါအံၤန့ၣ် စီၤယိၤဟၣ်သးပှၢ်အဝဲဒၣ် ဒုးသ့ၣ်နီၣ်ထီၣ်က့ၤပှၤ တၢ်လၢမိၢ်ပၢ်တၢ်သးခုဒိၣ်ကတၢၢ်န့ၣ် တနံၤညါအံၤထံၣ်ဝဲဒၣ် အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကျဲလီၤ. အဃိတနံၤညါအံၤ ပဝဲလၢမ့ၢ်ဖိမုၣ်ဖိခွါသ့ၣ်တဖၣ် ဒ်ပမၤလၤကပီၤကတိၤဒိၣ် ဒီးဆၢဂ့ၤဆၢဝါမိၢ်ပၢ်သ့ၣ်တဖၣ်လၢတၢ်ကတိၤ လၢတၢ်စံးထီၣ်ပတြၢၤ လၢတၢ်ဟ့ၣ်ဂံၢ်ဟ့ၣ်ဘါအသိးလံ ဘၣ်ဆၣ် တနံၤညါအံၤလိၣ်တ့ၢ်ဝဲဒၣ်လၢတၢ်အိၣ်မူထွဲ လၢပဝဲသ့ၣ်တဖၣ် ပကပိာ်ထွဲထီၣ်က့ၤတၢ်ကတိၤ လၢပအိၣ်မူအံၤန့ၣ်တက့ၢ်. ပဆၢဂ့ၤဘၣ်မိၢ်လၢသူၣ်က့သးပှၢ် လၢသူၣ်စၢ်သးဘီၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး, မ်ယွၤအတၢ်ပာ်လီၤန့ၢ်သုလၢမ့ၢ်ခၢၣ်စး လၢသုမ့ၢ်ပမိၢ်ပပၢ်အံၤန့ၣ် သုကထံၣ်ဘၣ်ဖိသ့ၣ်တဖၣ်လၢ ဒုးသးခုသု ဒီးအဒိၣ်ကတၢၢ်ကမ့ၢ်ဖိသ့ၣ်တဖၣ်လၢ ကဲထီၣ်ဝဲဒၣ်ပှၤလၢသုထံၣ်ဘၣ်လၢအလဲၤတၢ်လၢ ကျဲမ့ၢ်ကျဲတီကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါက့ၤပမိၢ်ပပၢ်, ဒီးတနံၤညါအံၤ ဖိလံၤသ့ၣ်တဖၣ်လၢမၤလၤကပီၤမိၢ်ပၢ်ကိးဂၤဒဲးလီၤ. တၢ်ဘျုးဒိၣ်မးလီၤ.